ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Manager Online တခါ ကွဲးလီၤဝဲဒၣ်လၢမဟါတနံၤ, အတၢ်ကစီၣ်ခိၣ်တီတဲဝဲဒၣ်လၢ ย่างกุ้งสั่งปิดแผงขายอาหารริมทาง หลังท้องร่วงระบาด เสียชีวิตแล้วหนึ่งราย ยอดป่วยพุ่งเกือบ 200 တဲဝဲဒၣ်လၢဝ့ၢ်တကူၣ်န့ၣ် ပံးဃာ်ဝဲဒၣ်ပှၤဆါတၢ်အီၣ်လၢကျဲကပၤ, တၢ်ဂ့ၢ်န့ၣ် တဲဝဲဒၣ်ဟဲသးခီဖျိလၢပှၤအီၣ်တၢ်အီၣ်လၢပှၤလဲၤပှ့ၤဝဲဒၣ်ဖဲန့ၣ်ဒီး အ့ၣ်လူအ့ၣ်ဖိးထံၣ်သံလိာ်တဂၤ တဲဝဲဒၣ်, ဒီးပှၤအ့ၣ်လူန့ၣ် အဂၤကတုၤ 200 တခီလီၤ တဲဝဲ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 13 ဃိး 2026 ဖဲမနၤ 11 နၣ်ရံၣ် 6 ပနံး, ဒီးတၢ်အီၣ်တၢ်အီမ့ၢ်တကဆှီဘၣ်ဒုးလၢနအ့ၣ်ကလူမ့ၢ်အိၣ်ပှၤတဂၤဧၢ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်လၢပယီၤပှၤဘၣ်မူဘၣ်ဒါန့ၣ်ဒီး ပာ်ဖျါထီၣ်ဝဲခဲခါအံၤ, ပှၤလၢအဆိးက့ဒီးတၢ်အ့ၣ်လူအတၢ်ဆါန့ၣ် 182 ဂၤ, နုာ်လီၤကူစါယါဘျါဝဲဒၣ်အသးလၢဝ့ၢ်တကူၣ်တၢ်ဆါဟံၣ်, စးထီၣ်မ့ၢ်လၢလါထီၣ် 9 သီတုၤလၢလါထီၣ် 13 သီလါအီကူးအံၤန့ၣ်, ဝံၤဘျီန့ၣ်ဒီးတဲဝဲဒၣ်လၢပှၤဆိးက့နးအကျါ 92 နံၣ်တဂၤ သံကွံာ်ဝဲဒၣ်လၢတၢ်အ့ၣ်လူအတၢ်ဆါန့ၣ်လီၤ. ပှၤတၢ်အ့ၣ်လူသံဒီးကမ့ၢ်တၢ်တခါအံၤလီၤ ပှၤတဂၤဧၢ, လၢညါန့ၣ် ပနၢ်ဟူထဲပှၤဆိၣ်လီၤသးလီၤ, ဆိကမိၣ်သးမ့ၢ်ကဲထီၣ်သးတသ့ဘၣ် လီၢ်ခၢၣ်ဝဲထွဲးလံနၤဧၢ, အ့ၣ်လူသံ, ဟးဆိၣ်ကြီလီၤသးတဂ့ၤ ပှၤတဂၤ, မ့ၢ်တၢ်ဂ့ၤဘၣ်တၢ်ခါအံၤ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤလၢအဘၣ်ကူဒီးတၢ်အ့ၣ်လူတခါအံၤန့ၣ် လၢလီၢ်ကဝီၤဃုတီၤန့ၣ် လွံၢ်တီၤ တဲဝဲဒၣ် ပှၤလၢအဘၣ်ကူန့ၣ် ခီပညီအိၣ်တ့ၢ်ခံတီၤလီၤ လၢတဘၣ်ကူဘၣ်, ဝံၤဘျီန့ၣ်ဒီး တဲဝဲဒၣ် တၢ်လီၢ်ဖဲန့ၣ်န့ၣ်ဒီး မ့ၢ်ဝဲဒၣ်တၢ်လီၢ်လၢပှၤကညီအနီၣ်ဂံၢ်အါ, ဒီးပၣ်ဃုာ်စ့ၢ်ကီးဝဲဒၣ် ကိးဝဲဒၣ်လၢ Chinatown, တၢ်လီၢ်အဝဲန့ၣ် မ့ၢ်တၢ်လီၢ်လၢအမံၤဒိၣ်ဘၣ်ဃးဒီးတၢ်အီၣ်တၢ်အီလၢကျဲကပၤ street food န့ၣ်လီၤ. Chinatown အဂ့ၢ်န့ၣ် ယနၢ်ဟူဘၣ်လၢညါတဘျီလံ, တၢ်လီၢ်အဂၤန့ၣ် မ့ၢ်အီၤလၢပံးကွံာ်ပှၤဆါတၢ် ဘၣ်ဆၣ်နာ်က့ Chinatown န့ၣ် ထီၣ်ပူၤဝဲဘၣ် ဘၣ်ပူၤလီၤ တၢ်တခီညါအ့ၣ်လူသံ ကဲထီၣ်သးဖဲန့ၣ်, တၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲဒၣ် တၢ်အ့ၣ်လူတခါအံၤ ဘၣ်ကူဘၣ်ဂၤချ့ဒိၣ်မး, တိခိၣ်န့ၣ် 28 ဂၤလီၤ ဖဲအပူၤကွံာ်န့ၣ်မး, ဘၣ်ဆၣ်နာ်က့ဒီးန့ၣ်ဒီး အတၢ်န့ၣ်အါထီၣ်အါထီၣ်ဝဲဒၣ် 154 ဂၤ, ဒီးဖဲန့ၣ်န့ၣ်ဒီး ပှၤသံဝဲဒၣ်တဂၤ, ဒီးခဲခါအံၤန့ၣ်ဒီး တုၤဝဲဒၣ်လၢအဂၤ 180 ဘျဲၣ်န့ၣ်လီၤ. တၢ်ဂ့ၢ်တၢ်ကျိၤအခိၣ်သ့ၣ်လၢတၢ်အ့ၣ်လူကဲထီၣ်အံၤန့ၣ် တဲဝဲဒၣ်လၢ อาหารและน้ำปนเปื้อน တၢ်အီၣ်ဒီးထံ ကျဲကျီၢ်ဒီးတၢ်ဟူးတၢ်ဃၢ်သ့ၣ်တဖၣ်, ဒီးအဃိသတးဒီးန့ၣ်ဒီး ကသံၣ်သရၣ်လၢဝ့ၢ်တကူၣ်န့ၣ် ပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ်, အဝဲတဲဝဲဘၣ်ဃးဒီးတၢ်အ့ၣ်လူအ့ၣ်ဖိး အဝဲဒၣ်အတၢ်ဆါဆူၣ်ဆူၣ်တခါအံၤန့ၣ် ဟဲသးခီဖျိလၢတၢ်အီၣ်တၢ်အီ လၢဘၣ်တၢ်မၤမံဝဲတမံဂ့ၤဂ့ၤဘၣ်, ဝံၤဘျီန့ၣ်တခါဒံး တဲဝဲဒၣ်ဖဲပှၤ ဒီးပှၤကူးပှၤကါတၢ်ဖံးတၢ်ညၣ်တၢ်ဒိးတၢ်လၢ်အဆၢကတီၢ်ခါန့ၣ်ဒီး တကဆှီက့ၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး ပှၤတၢ်တခါန့ၣ်ဒုးမ့ၢ်တကဆှီဘၣ်လၢ ခီပညီဒီးလီၤကျူကျါကျူကျါ မ့ၢ်သးဘံလး မ့ၢ်တၢ်ဃံသး မ့ၢ်တၢ်ကမူၣ်အတၢ်ကဖ့ဧါ ဖီၣ်လူလီၤလၢကပၢၤပူၤ ဖီၣ်ထီၣ်လီၤကန့ၣ်န့ၣ် အပှၤကဲထီၣ်ဘၣ်တၢ်တခါန့ၣ် အဃိသတးဒီးန့ၣ်ဒီး တခါဒီးက့ၤ တဲဝဲဒၣ်တၢ်အီၣ်တၢ်အီလၢသးဘံလးသ့ၣ်တဖၣ်လဲၤဖိးဝဲ, မ့ၢ်ဝံၤဘျီန့ၣ်ဒီး မ့မ့ၢ်လၢထံဃီန့ၣ်ဒီး ထံလၢအကျဲကျီၢ်ဒီးတၢ်ဟူးတၢ်ဃၢ်လၢတဘၣ်တၢ်ချီမံဝဲဒၣ်ဘၣ်သ့ၣ်တဖၣ် ကဲထီၣ်အသးသ့ခဲလၢာ်လီၤ တဲဝဲဒၣ်. တၢ်အ့ၣ်လူအတၢ်ဆါန့ၣ်မး ကဲထီၣ်အသးသ့ခဲလၢာ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. ဝံၤဘျီန့ၣ် တဲဝဲဒၣ်လၢ อาการของโรคท้องร่วงรุนแรง หรืออหิวาตกโรค โดยทั่วไปจะปรากฏภายในไม่กี่ชั่วโมงถึง 5 วัน တၢ်လၢတၢ်အ့ၣ်လူအ့ၣ်ဖိးအတၢ်ဆါအံၤန့ၣ် တဲဝဲဒၣ်လၢအဟူးအဃၢ်န့ၣ် တနီၤနီၤန့ၣ်ဒုးအတၢ်ဖျါထီၣ်ချ့လၢတၢ်ဆၢကတီၢ်စှၤနၣ်ရံၣ်, တနီၤနီၤန့ၣ် တဖျါထီၣ်တပျၢ်ဃီဘၣ်, တဲဝဲသူတၢ်ဆၢကတီၢ်တုၤလၢ 5 သီညါ, ဖဲနဒိးန့ၢ်ဘၣ်တၢ်ဆါဝံၤလီၢ်ခံန့ၣ်မး 5 သီမး အဝဲဟဲဖျါထီၣ်တဲဝဲဒၣ်. ဝံၤဘျီန့ၣ် တၢ်အ့ၣ်လူအံၤန့ၣ် မ့ၢ်တၢ်ဆါတခါလၢ အဘၣ်ကူဘၣ်ဂာ်လိာ်သးသ့, bacteria အဃၢ်သ့ၣ်တဖၣ်န့ၣ် အဘၣ်ကူဘၣ်ဂာ်လိာ်သးသ့ ခီဖျိလၢ ပကတဲတ့ၢ်မး တၢ်ဟးလီၢ်တကဆှဲတကဆှီဘၣ် လဲၤဟံၣ်နီၤ ဘၣ်ကဒါပှၤတၢ် မ့တမ့ၢ်ဘၣ်ခီတနီၤလဲၤ တၢ်ဟးလီၢ်ဝံၤဘျီသ့စုတကၠီဘၣ် ဟဲက့ၤဖီအီၣ်တ့ၤအီၣ်တၢ်အါတၢ်တခါန့ၣ် တမ့ၢ်တၢ်ဂ့ၤဘၣ်နီၤ, တၢ်ဆူးတၢ်ဆါဘၣ်ကူဘၣ်ဂာ်သ့, အဃိသတးဒီးန့ၣ်ဒီး လဲၤတၢ်ဟးလီၢ်မ့ၢ်ဝံၤဒီး သ့ခံဒီး မၤကၠီအီၤဒီးဆါတၢ်ဆါပျၢ် မတုၤမတၤမ့ၢ်မုာ်နီၣ်ဝံၤမး ဟဲက့ၤဖီအီၣ်တ့ၤအီၣ်တၢ်နီၤ, ဝံၤဘျီန့ၣ် တဲဝဲဒၣ်လၢဖဲမုၢ်သၢနံၤ ဖဲအပူၤကွံာ်န့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်ပံးဃာ်ဝဲဒၣ် ပှၤဆါတၢ်အီၣ်လၢကျဲကပၤသ့ၣ်တဖၣ်န့ၣ် လီၤဆီဒၣ်တၢ်တၢ်လီၢ်လၢတၢ်အ့ၣ်လူကဲထီၣ်န့ၣ် ပၣ်ဃုာ်စ့ၢ်ကီးဒီးကျဲနီၣ်ဂံၢ် 19 တဲဝဲဒၣ်ကျဲတဘိန့ၣ်ဒုးမ့ၢ် တၢ်လီၢ်လၢ street food အမံၤဒိၣ် ပၣ်ဃုာ်စ့ၢ်ကီးဝဲဒၣ် Chinatown တၢ်ပံးဃာ်ဝဲဒၣ်န့ၣ် တၢ်ကစီၣ်န့ၣ် တဲဝဲဒၣ် 3 သီတုၤလၢ 5 သီ ဘၣ်သ့ၣ်သ့ၣ်, ဘၣ်သ့ၣ်သ့ၣ်ကတုၤတဘီၣ်န့ၣ် ဒီးမ့တမ့ၢ်ဘၣ်ဃီန့ၣ် ကအါနီၣ်န့ၢ်သ့ဒံး. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ คำสั่งนี้บังคับใช้กับผู้ค้าแผงลอยริมทางทุกประเภท တဲဝဲဒၣ်တၢ်ကလုၢ်လၢဘၣ်တၢ်ပံးဃာ်ဝဲဒၣ်တခါအံၤန့ၣ်ဒီး ဘၣ်တၢ်ဘျးခဲလၢာ်လီၤ. ပှၤဆါတၢ်အီၣ်တၢ်အီလၢကျဲကပၤသ့ၣ်တဖၣ်ဒီးဘၣ်စ့ၢ် ပှၤဆါ salad မူဟံကါ ဝံၤဘျီန့ၣ်ဒီး ထိးညၣ်တုၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ကျဲကပိာ်ကျဲကပၤ တၢ်အီၣ်တၢ်အီကလုာ်ကလုာ် ဘၣ်တၢ်ပံးဃာ်ဝဲပျီလီၤ. ဝံၤဘျီန့ၣ် ပှၤဆါတၢ်လၢကျဲကပၤတဂၤ တၢ်လီၢ်ကိးဝဲဒၣ် လါမဒီ အတၢ်လီၢ် အဝဲပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ်န့ၣ် တဲဝဲဒၣ်လၢပတသ့ၣ်ညါဒံးဘၣ် ပှၤပံးဃာ်ဝဲဒၣ်ဝံၤဘျီန့ၣ်မ့ၢ် ပှဲၤသီလဲၣ် ပှၤကအိးထီၣ်ဝဲဒၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်. ဝံၤဘျီန့ၣ် တဲဝဲဒၣ်လၢတၢ်ပံးဃာ် ကျဲကပၤပှၤဆါတၢ်အီၣ်တၢ်အီဒ်အံၤသ့ၣ်တဖၣ်ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖၢလီၤဝဲဒၣ် chlorine လၢထံကျါအါထီၣ် ဒ်သိးဒီးကမၤသံကွံာ်ဝဲဒၣ်တၢ်ဟူးတၢ်ဃၢ်လၢအအိၣ်လၢထံကျါ လၢအမ့ၢ် bacteria သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါတစဲး တဲဝဲဒၣ်လၢ โรคท้องร่วงมีโอกาสเกิดขึ้นอยู่แล้ว เพราะแผงขายอาหารริมทางในไชน่าทาวน์ตั้งอยู่ติดกับถังขยะ ပြူကဲကလာ် ပှၤပာ်ဖျါထီၣ်တၢ်တဂၤတဲဝဲဒၣ်ဒီး နအ့ၣ်တလူဘၣ်ကသ့ဝဲလဲၣ် တဲဝဲ, နလဲၤကွၢ် Chinatown တရူးအတၢ်အီၣ်အလီၢ်လၢကျဲကပၤဖဲဝ့ၢ်တကူၣ်န့ၣ် ပှၤတဂၤဧၢ တဲဝဲဒၣ် အကပိာ်အကပၤန့ၣ်အိၣ်ထဲ တၢ်ကမှံၤတၢ်တဃာ်ဘၣ်အၢဘၣ်သ့သၣ်ဘံလၢယူၤကတၢၢ်ဃီလီၤ တဲဝဲဒၣ် အဃိသတးဒီးန့ၣ်ဒုး နတဘၣ်ကူဘၣ်ဂာ်ဘၣ်တသ့ဘၣ်. တၢ်ကစီၣ်န့ၣ်ဒီး တဲဝဲဒၣ်ပှၤဝ့ၢ်တကူၣ်ဖိလၢတဘၣ်တၢ်ပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢလါသး အတၢ်လီၢ် အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်န့ၣ်လီၤ. ကွဲးဝဲဒၣ်တုၤဖဲန့ၣ်လီၤ ဒီပုၢ်ဒီဝဲၢ်သ့ၣ် အၢဒီးမၤတဘၣ်ဘၣ်နီၤ တၢ်တခါအံၤဒီး ပဘၣ်ပလီၢ်သး တၢ်ခဲလၢာ်ခဲဆ့န့ၣ်ဒီး ပမ့ၢ်ပလီၢ်သးန့ၣ်ဒုး တၢ်အ့ၣ်လူအ့ၣ်ဖိ ကကါအံၤတကဲထီၣ်အသးဘၣ်. ခီပညီန့ၣ်ဒီး ပဘၣ်စးထီၣ်ဆိလၢပကစၢ်မး မၤတၢ်အီၣ်တၢ်အီမ့ၢ်ကဆှီ မၤထံဖိနိဖိသ့ၣ်တဖၣ်မ့ၢ်ကဆှီ တၢ်လၢအရ့ဒိၣ်ကတၢၢ် တၢ်လၢပှၤဆါတၢ်လၢကျဲကပိာ်ကျဲကပၤ ယကွၢ်ဘၣ်တဘျီဘျီ အတဒွးန့ၢ်တၢ်လၢပှၤပှ့ၤအီၣ်တၢ်သ့ၣ်တဖၣ်အဂီၢ်ဘၣ်နၤ. ဖီအီၣ်တၢ်န့ၣ် နကွၢ်ကလီကလးလီၤ ပှၤတဂၤဧၢ, တၢ်ကဆှဲကဆှီန့ၣ် တစးကြီဝဲဒၣ်ဘၣ်, တဒ်သိးဒီးပကစၢ်ဖီအီၣ်တ့ၤအီၣ်လၢဒၢးပူၤဘၣ်အံၤ သ့ဃၢဝံၤသ့ဃၢက့ၤ နီၤထၢကွံာ်တၢ်ဖးမး မဲာ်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 ကလးန့ၣ် ပဘၣ်ယိၣ်လၢကဘၣ်အၢန့ၣ် နပှၤတဒူၣ်န့ၣ် တမ့ၢ်ဘၣ် ဘၣ်ဘျီဘျီန့ၣ် နကွၢ်တၢ်ဂီၤမူပူၤ India အ street food ဒိၣ်အါ တဲဘၣ်ယၤတဂ့ၤ, တမ့ၢ်နတၢ်ဂဲၤဘၣ်. နီၤပပုၢ်ပာ်ဝဲဒၣ်လၢအစုထံၣ်န့ၣ် ဖျိးတၢ်ယၢ်ဘၣ်အၢဘၣ်သ့ဒ်န့ၣ် ဝံၤ အီၣ်တဘူၣ်အီၣ်တကဲဘၣ် တၢ်တဒူၣ်န့ၣ်. အဃိသတးဒီးန့ၣ်ဒီး ပှၤလၢ မၤလဲၤမၤကၤတၢ် ဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ် ယဆိကမိၣ်သးလၢ ပကဘၣ်ယိၤတဲဝဲမ့ၢ် จิตสำนึก မ့ၢ်နီၤ ပကဘၣ်အိၣ်ဒီးသး လၢအတၢ်ဒိသူၣ်ဒိသး ဘၣ်ဆိကမိၣ်လၢတၢ်အီၣ်လၢပအီၣ်အံၤန့ၣ်ဒီး ပကစၢ်တ့အီၣ်အီၤ ပကမၤအီၤမ့ၢ်ကဆှီမး, ပကဘၣ်တီဒီး တၢ်ဖံးတၢ်မၤလၢပမၤအီၤက့ၢ်, နမ့ၢ်တတီ နမ့ၢ်တ ဒိးနတၢ်ဖံးတၢ်မၤဘၣ်ဒ်တကဲထီၣ်ဘၣ်. အဃိသတးဒီးန့ၣ်ဒီး ပှၤလၢအီၣ်ဘၣ်တၢ်သ့ၣ်တဖၣ်န့ၣ်ဒီး ကအီၣ်ဘၣ်တၢ်လၢအဂ့ၤကတၢၢ်မး, အခီပညီန့ၣ်ဒီး ကဘၣ်အိၣ်ဒီးခိၣ်နူာ်ခိၣ်ပျ့ၤတၢ်ဆိကမိၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်စ့ၢ်ကီး တမ့ၢ်ထဲလၢဟ့ၣ် ပဒ်လဲၣ်ဒ်လဲၣ်ပှၤပှ့ၤအီၣ်ဃာ်လီၤ တမ့ၢ်ပှၤသ့ၣ်ညါဝဲဒၣ်ဘၣ်ယၤ ဘၣ်အၢဘၣ်သ့ဧါ, မဒုမတၤ ဘၣ်ဘျီဘျီန့ၣ် နတလိၣ်တဲဘၣ်အံၤ မဲဆီး ပှၤဆါတၢ်အီၣ်ဒူၣ်န့ၣ် ဘၣ်ဘျီနလဲၤ order လီၤ, နဟဲက့ၤလူလီၤ, ပၣ်ဒီး rubber ကွံာ်, ပၣ်ဒီး plastic ဒၢဧါ, ဘၣ်ထီဘိ, အဃိသတးဒီးန့ၣ် ဘၣ်ဘျီနလဲၤပှ့ၤအီၣ်တၢ်န့ၣ်ပှၤ, အဝဲ နဟဲက့ၤအီၣ်န့ၣ် တလီၤဆီဒီး နဘၣ် လိမးမး, ဒီးဒ်သိးဒီးပှၤပှ့ၤထံကနါန့ၣ် အ့မ့ၢ်ယတၢ်ကပီၤဆံး လဲၤကပီၤယံၤ ကပီၤဘၣ်ဖုးလၢ rubber ကွံာ် ကပီၤဘၣ်ဖုး မတၤဒုလီၤ, အမျိုးမျိုးလီၤ. အဃိသတးဒီးန့ၣ် အဝဲန့ၣ် ဖျါဖျါဖျါလံမး လၢပှၤမၤဆါတၢ်အီၣ်သ့ၣ်တဖၣ်န့ၣ် တၢ်ကဆှဲကဆှီတအိၣ်ဘၣ်. Okay, တၢ်ဘျုး.